ကဲ ကဲ နံၤလၢအဂ့ၤ နံၤလၢအဂ့ၤ, တၢ်လၢ ဖုဖု mountain တဂၤန့ၣ် ဖုကစၢၢ်တဂၤန့ၣ် မ့ၢ်ဖုကစၢၢ်ကစၢ်မ့ၢ်ကတဲတဘၣ်ဘၣ်, ယဆိကမိၣ်လၢတမ့ၢ်ဖုကစၢၢ်ကစၢ်ဘၣ်. ဖုကစၢၢ်ကစၢ်ဒီး တထံၣ်လၢဟးတဲကြီတၢ်အါအါဘၣ်, ဖုကစၢၢ်ပှၤကနၤ, အဃိန့ၣ် ကျးထီၣ်ဒီးဖုကစၢၢ်ဂီၤတဘ့ၣ်, ယဆိကမိၣ်ဒီးတမ့ၢ်ဖုကစၢၢ်ကစၢ်ဘၣ်အံၤ, ဖုဖု mountain အံၤန့ၣ်, အဃိန့ၣ် အဝဲဒၣ် ထံၣ်လၢတၢ်အိၣ်တခါ အဝဲဒၣ် မတၤလဲၣ်, တဲဝဲလၢ ဖုအ့သ့န့ၣ် မၤသကိးတၢ်ဒီးအဝဲ KTLA ဒီးအဝဲဒၣ်မ့ၢ်က ကၠီတသ့ၣ်ညါက့ဘၣ်, ကၠီထံၣ်တဂၤဂၤပျီကွဲးလီၤဝဲ KTLA strong ပျီ, ထံၣ်လၢအဝဲ အခီၣ်ထံးဒ်ဟဲဖဲလဲၣ်သ့ၣ်ညါဘၣ်, လၢဝဲတဂၤမ့ၢ်ထံၣ်ကွဲးလီၤဝဲ KTLA strong ပျီ, ကွဲးလီၤကဲန့ၣ်လဲၤလဲၤက့ၤ, အံၤလၢတခါဒီးထံၣ်ဒီးလၢ အဝဲဖုအ့သ့တပၢ်ဒီး ဖုအ့သ့တပၢ်အံၤ အဝဲဒၣ် အဝဲ ဖုကစၢၢ်ဝဲလဲၣ် ဖုဖု mountain ကွဲးလီၤဝဲ KTLA strong ကဲတဲဝဲဒၣ်, မၤသကိးတၢ်ဒီး ဖုအ့သ့အသူၣ်တပၢ်အံၤဒီး တမ့ၢ်ဘၣ်, ကၠီတသ့ၣ်ညါထွဲယဘၣ် မ့ၢ်သုသ့ၣ်ညါထွဲယၤ ကၠီဒ်ကၠီတသ့ၣ်ညါထွဲဘၣ်, KTLA ဒီး တဲဝဲတ့န့ၢ်ပှၤခိၣ်ဂီၤသဲမတၤ, ဒီးဖုအ့သ့အသူၣ်သဲမတၤ တ့န့ၢ်ပှၤခိၣ်ဂီၤသဲမတၤ တၢ်ပာ်န့ၣ်ထံၣ်ယၤကၠီန့ၣ် ကၠီနၢ်ပၢၢ်ဘၣ်အဃိန့ၣ် ကၠီတသ့ၣ်ညါဘၣ် မ့ၢ် KTLA မၤသကိးတၢ်ဒီး ဖုအ့သ့သူၣ်ကဧါ, မၤပျးလဲၣ်နီၤ ကွဲးလီၤတဂၤ KTLA strong မးမးလဲၣ်လဲၣ်ဒီး နာ်က့ကၠီနၢ်ပၢၢ် ကၠီ ပှၤတကွဲးလီၤတၢ်ဂ့ၢ်ခိၣ်တီနီတမံၤဒီး ကၠီကွၢ်ပိၢ်ဒီး ပှၤသ့ၣ်တဖၣ်ဒီး ကဘၣ်မ့ၢ်လၢ အဝဲယိၤ အဝဲ immigration တဒူၣ်ဒူၣ်ဧါ န့ၣ်မး အဝဲဘၣ်ဒီးပှၤကိးပတုာ်ဖုသူၣ်ဒီး နာ်က့ကၠီနၢ်ပၢၢ်လၢထံကီၢ်တဘ့ၣ်ဒီး နမ့ၢ်နုာ်လီၤအကီၢ်ပူၤဒီး လၢ နလံာ်လဲၢ်တအိၣ်ဘၣ်ဒီး ပှၤဖီၣ်ယဲန့ၣ်လီၤမး ကၠီသ့ၣ်ညါန့ၣ်, အဝဲ ဘၣ်မနုၤဃိလဲၣ် တၢ်လၢ immigration န့ၣ် ထံကီၢ်တၢ်သိၣ်တၢ်သီန့ၣ် အဝဲပှၤ အဝဲနကဲသီခါဂ့ၤ နဟဲဝဲလီၤ ပှၤဖီၣ်နၤလီၤ နကဲတၢ်အိၣ်ဖှိၣ်သရၣ်ဂ့ၤ နဟဲလီၤ နလံာ်လဲၢ်တပၣ်ဒီး ပှၤဖီၣ်ခဲလၢာ်ခဲပျီလီၤ, ပှၤတကွၢ်မဲာ်ဘၣ်, အကဲကဲသိးလၢပယီၤကီၢ် မ့ၢ် online နာ်က့ဟဲဝဲလီၤ လံာ်လဲၢ်တပၣ် ပှၤဖီၣ်ယဲလီၤဝဲန့ၣ် တဘၣ်တၢ်သိၣ်တၢ်သီဘၣ်, ဒ်သိးလၢကၠီနၢ်ပၢၢ်န့ၣ်ဒီး အဝဲကဘၣ်အိၣ်ဒီး immigration တၢ်နုာ်လီၤကီၢ်ထံကီၢ်တၢ်သိၣ်တၢ်သီထံၣ်ဧါ, နကွၢ် ဒုက္ခသည် တပၣ်ကဲတပျၢ်ခါန့ၣ် နဆိကမိၣ်လၢကဲလီၤလၢယိၤကီၢ်န့ၣ် အဝဲ အဝဲဝဲလီၤအိၣ်လၢယိၤကီၢ်န့ၣ် အိၣ်ခီလီၤအိၣ်ကဲလၢမ့ၢ်ဘၣ် ကၠီတဲ, ဘၣ်မတၤလဲၣ် ထံကီၢ်ခိၣ်နၢ်သ့ၣ်တဖၣ် immigration ခိၣ်နၢ်သ့ၣ်တဖၣ်န့ၣ် မၤဘၣ်ဂီၢ်ထီၣ်က့ၤ တၢ်သိၣ်တၢ်သီဒီးတဲနၢ်ပၢၢ်လိာ်သးဒီး အဝဲ UN မး United Nations န့ၣ် အဝဲ ဘီမုၢ်စၢဖှိၣ်ကရၢန့ၣ် တဲသကိးတၢ်ဒီး ဒီးယိၤပဒိၣ်သဲးမတၤ, ယိၤပဒိၣ်သ့ၣ်တဖၣ်န့ၣ် ဒ်သိးလၢ ပှၤစံၣ်ပယီၤ ပှၤစံၣ်ဝဲလီၤလၢကီၢ်ပူၤသ့ၣ်တဖၣ် တရားတဝံၤဘၣ်န့ၣ် ဒ်သိးလၢ အဝဲတရားကဝံၤအဂီၢ်န့ၣ် အဝဲ immigration ခိၣ်နၢ်သ့ၣ်တဖၣ်န့ၣ် ကျဲၤဘၣ်ဂီၢ်ထီၣ်က့ၤဝဲ အသုတၢ်သိၣ်တၢ်သီ မ့ၢ်ကဲန့ၣ် ပကပာ်လီၤန့ၢ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် လီၢ်ဖဲန့ၣ် အဝဲန့ၣ် တရားဝင် အဝဲန့ၣ် တရားဝင် ဘၣ်မတၤလဲၣ် ထံကီၢ်န့ၣ် သုဘၣ်သ့ၣ်ညါတၢ်လၢထံကီၢ်တဘ့ၣ်တဘ့ၣ်န့ၣ် immigration န့ၣ် တၢ်သိၣ်တၢ်သီအိၣ်ပာ်စၢၤလၢပှဲၤခဲလၢာ်ခဲပျီလီၤ ကၠီတဲ. အဃိန့ၣ် immigration ခိၣ်နၢ်ပာ်လီၤ မ့ၢ်ကဲန့ၣ် ပှၤသ့ၣ်တဖၣ်မ့ၢ်ပှၤကညီလၢ အစံၣ်ပယီၤမ့ၢ်နီၤ, ခီဖျိလၢအစံၣ်ပယီၤအဃိန့ၣ် ကဲ ဒ်သိးလၢအိၣ်တၢ်အံၤန့ၣ် နဝဲလီၤကဲ တရားတဝံၤဘၣ် အဃိန့ၣ် တရားတဝံၤဘၣ်အဃိန့ၣ် ဒုက္ခသည် တဖၣ်အံၤန့ၣ် အဝဲဒၣ် ဒ်သိးတရားကဝံၤအဂီၢ်န့ၣ် ကဲပဒိၣ်ပပှၢ်ကျဲၤလီၤက့ၤပျၢ်ပှၤမၤ တရားဝင်ထီၣ်က့ၤ ပှၤမၤဘၣ်ထီၣ်က့ၤတၢ်သိၣ်တၢ်သီလၢ ပှၤဒုက္ခသည်သ့ၣ်တဖၣ်အိၣ်ဟီၣ်ကဝီၤဖဲန့ၣ်, အဃိန့ၣ် အိၣ်ဝဲတၢ်လီၢ်န့ၣ် နာ်က့တဘၣ်ဟးလၢတၢ်လီၢ်လၢအဂၤဘၣ် မ့ၢ်အိၣ်ဖဲ ဒဲကဝီၤပူၤဖဲန့ၣ် မ့ၢ်ဝဲတရားဝင်လီၤ မ့ၢ်ဝဲအဘၣ်လီၤ. ယဲန့ၣ်လီၤ ကၠီတဲ ထံကီၢ်တၢ်သိၣ်တၢ်သီန့ၣ် ကဲကီၢ်သူလ့ၤခိၣ်နၢ်သ့ၣ်တဖၣ်န့ၣ် အိၣ်လၢကီၢ်ဆၢယံၤဒီး အိၣ်လၢယိၤကီၢ်ဘၣ်န့ၣ် အိၣ်ခူသူၣ်လၢ်. အဝဲမ့ၢ်အိၣ်ခူသူၣ်ဒီး အတရားတဝံၤဘၣ်. ပှၤတဂၤဂ့ၤတဂၤဂ့ၤ ပှၤတမ့ၢ်ပှၤယိၤကီၢ်ဖိဘၣ် တမ့ၢ်ပှၤယိၤကီၢ်ထံဖိကီၢ်ဖိဘၣ်န့ၣ် တရားတဝံၤနီတဂၤဘၣ် လံာ်လဲၢ်မ့ၢ်တအိၣ်ဘၣ်န့ၣ် နမ့ၢ်ဝဲလီၤကီၢ်တဘ့ၣ်ပူၤန့ၣ် အခီပညီန့ၣ် တရားတဝံၤဘၣ် illegal လီၤ. အဃိန့ၣ် အဝဲ မ့ၢ်ဝဲလီၤဘျီဒ်န့ၣ် နလံာ်လဲၢ်မ့ၢ်အိၣ်န့ၣ် တရားဝင်ဝဲ. အဃိန့ၣ် ဘၣ်မနုၤအဃိမ့ၢ်ကဲန့ၣ် KNU ခိၣ်နၢ်သ့ၣ်တဖၣ်န့ၣ် အိၣ်ဘၣ်ဖဲမဲၢ်စီးန့ၣ် ဒီဒူၣ်မး တရားဝင် ဒီးဝံၤကဲလီၤ အဝဲတဲသကိးတၢ်ဒီး immigration ခိၣ်နၢ် ဒီးမၤတၢ်နၢ်ပၢၢ်လီၤဒီး immigration ခိၣ်နၢ်သ့ၣ်တဖၣ်ဘှီဘၣ်န့ၢ်အီၤ ဒ်သိးလၢ တရားကဝံၤအဂီၢ် အိၣ်ဝဲ တရားကဝံၤအဂီၢ်ဒီး အိၣ်ဝဲတရားဝင်ဝဲ. အဃိန့ၣ် တရားဝင်ကၠီတဲ. အဃိန့ၣ် အိၣ်ဒီးတရားဝင် မ့မ့ၢ်လၢဖုသူၣ်ဒီး ဖုသူၣ်ဒီး ဆိကမိၣ်ဒီး အဝဲအပှၤ တဖှဲးဒ်ဆိကမိၣ်လၢကမ့ၢ်လၢ အလံာ်လဲၢ် အဝဲဒၣ် အလံာ်လဲၢ်တအိၣ်ဘၣ် မ့တမ့ၢ်ဘၣ်ခီဒုး အဝဲအိၣ်ဒီးအဖှဲးတနၢ်ပၢၢ်ထွဲယံၤဘၣ်. နာ်က့လၢ အပှၤပိာ်ဖုသူၣ်ကျါန့ၣ် နကတဲလၢတရားတဝံၤဘၣ်တအိၣ်ဘၣ် တနီၤနီၤန့ၣ် ဘၣ်တဘၣ်တၢ်ဂီၤအိၣ် တနီၤနီၤဟီန့ၣ် လံာ်လဲၢ်အိၣ်သ့ယံၤလီၤယီၤဒဲး နာ်က့လၢဒီတဖှဲးယဲၢ်ဘျီဒုး တၢ်ဂီၤအိၣ်တနီၤတအိၣ်ဘၣ်တနီၤ အဃိန့ၣ် ဒီး အဝဲဒၣ်အမၤ campaign တမံၤမံၤခီ ပျးလီၤသးခံဒီဖှဲး ကၠီဒီးဃဲၤပၢ်ဝါသဲးမတၤဒီးပဲပျိၢ်သဲးမတၤ ကၠီဆိကမိၣ်ဒီး တၢ်ပၢ်န့ၣ် တမ့ၢ်လၢထီဒါတၢ်အိၣ်နီတမံၤဘၣ်. ပဲပျိၢ်တခါဒီး ခးအီၣ်ထိၣ်ကဒံကဒါ ဃဲၤပၢ်ဝါဒီးကဖီမ့ၤဖီထံကဒံကဒါကဲန့ၣ်လီၤမး ကၠီနၢ်ပၢၢ်ကဲန့ၣ်လီၤ. တမ့ၢ်လၢအဝဲတၢ်ကီတၢ်ခဲတအိၣ်ဒိၣ်ဒိၣ်ဘၣ်. နာ်က့ဟီဒ်န့ၣ် လၢ immigration အဝဲအပဒိၣ်ဝဲၤကျိၤဟီဒ်န့ၣ် ဖီၣ်ဃာ်သ့န့ၣ်မ့ၢ် ကဟံးဝဲအရ့မတၤလဲၣ်ဒ်တဲတဘၣ်ဘၣ်. ကၠီဆိကမိၣ်ဒီးမ့ၢ်ဟံးဝဲအရ့ဒီး ကဟံးအရ့တခါလၢ အဝဲဟဲဝဲလီၤလၢယိၤကီၢ်ပူၤ ဘၣ်တဘၣ်တၢ်ဂီၤတအိၣ်ဘၣ်ဧါ ယဲန့ၣ် မ့မ့ၢ်လၢကကူၣ်ထီၣ်ဖးလီၤကမၤမတၤလဲၣ် တၢ်ကရၢကရိတမံၤ ကဒုးထီဒါပယီၤပဒိၣ်ဧါ ကမၤယဲန့ၣ်ဒ် ကၠီဆိကမိၣ်ဒီးတမ့ၢ်ဘၣ် ကၠီတဲ. နာ်က့ဒ် တၢ်ခဲလၢာ်န့ၣ် အဝဲထံကီၢ်တဘ့ၣ်လၢပှၤပာ်ပနီၣ်မၤ တရားဝင် ထီၣ်ဘျီဒီး တရားဝင် လီၤမး. နမ့ၢ်ဘၣ်သးလၢဟဲဝဲလီၤလၢ အဝဲ ပကိးလီၤဒီး မတၤလဲၣ် လၢညါန့ၣ် မတၤလဲၣ် ကါအံၤ ပှၤကညီကိးလီၤ. ဘၣ်မၤယဲသိးအူအီစ့ယၣ်န့ၣ် ဟဲဝဲလီၤလၢဖါတံၢ် အဝဲဖုအီစ့ယၣ်လၢပယီၤ ဖုအီစ့ယၣ်လၢပျၢၤဟဲထီၣ်ဒုးအယူထံယါန့ၣ် နဒုးမ့ၢ်န့ၢ်ဒ်နကိးဝဲ နဒုးမ့ၢ်န့ၢ်နကိး တမ့ၢ်ဒံးဘၣ် နဒုးန့ၢ်လံ ပှၤဘၣ်မၤတရားဝင် ထီၣ်န့ၣ် ပှၤပာ်ပနီၣ်န့ၣ် နက့ၤဟီၣ်နတၢ်မး နတၢ်သု အဃိန့ၣ် နဒုးန့ၢ်နာ်က့ တနတက့ၤဟီၣ်နတၢ်ဒံးဘၣ် ပှၤတပာ်ပနီၣ်န့ၣ်နဘၣ်ဃီ ပှၤတပာ်ပနီၣ်လၢနကီၢ်ယံၤဘၣ်. အဃိန့ၣ် ဒီး တဲတဘၣ်ယံၤဘၣ် ဖုသူၣ်ဖှဲးတဖှဲးန့ၣ် ဆိကမိၣ်လၢကမ့ၢ်လၢ လဲၤဘူၣ်ထူဘါယွၤ လဲၤဝဲလီၤဘၣ်လၢယိၤကီၢ်ပူၤတကပၤ ဆိကမိၣ်ကမ့ၢ်ယဲန့ၣ်လီၤ. အဝဲနကွၢ်ပှၤဖီၣ်ဒီဒူၣ်ဒီး လၢအပူၤဝဲတဘျုးနံၣ်န့ၣ် ပှၤဖီၣ်တဘျီက့ၤ အဃိန့ၣ် ကၠီနၢ်ဟူလၢအဖှဲးတဖှဲးန့ၣ် တဲဝဲ KTLA န့ၣ် မၤသကိးတၢ်ဒီးဖုသူၣ် တဲတ့န့ၢ်ပှၤခိၣ်ဂီၤ ကသူၣ်ထီၣ်ကီၢ်သူလ့ၤ အဝဲ မ့ၢ်ဘၣ် ကၠီမၤနၢၤတၢ်တဲကြီတၢ်လီၤ ကၠီဆိကမိၣ်န့ၣ် မ့ၢ်ဝံၤလီၤဒီး ကၠီဆိကမိၣ်လၢ ဖုကစၢၢ်နာ်က့ တမ့ၢ်ဖုကစၢၢ်ကစၢ်ဘၣ်လၢအတဲကြီတၢ်ယံၤလီၤ. ဖုကစၢၢ်ဒီးဟးတဲဆါတၢ်ဝးဝးယံၤလီၤဒီး ကၠီဆိကမိၣ်လၢ ဖုကစၢၢ်ကစၢ်တမ့ၢ်ဘၣ်. အဃိန့ၣ် အဝဲဒၣ် ဖုကစၢၢ်တဂၤဒီး တမ့ၢ်လၢ ဖုကစၢၢ်လၢ KTLA ဖုကစၢၢ်မ့ၢ်ဘၣ်. အဃိန့ၣ် အဝဲဒၣ် တဲဝဲလၢ KTLA strong တဂၤခံဂၤ KTLA strong လဲၤလဲၤဘျီဒီး မၤသကိးတၢ်ဒီးဖုသူၣ် တ့န့ၢ်ပှၤခိၣ်ဂီၤ ဆိကမိၣ်ကလီၤဆီတစဲး KTLA ဒီး ကလီၤဆီတဖုဧါ, မ့ၢ်ဖုသူၣ်ဒီးကလီၤဆီတဖုယံၤလီၤ. အဃိန့ၣ် သုတၢ်ကၠီဒိးတဘၣ်လၢၤဘၣ်နၤ, တမံၤတမံၤဂ့ၤခီဒီး မၤသကိးတၢ် မၤသကိးတၢ်ဘၣ်သ့ၣ် အခုသ့ၣ်ညါသကိး, အဃိန့ၣ် ပသ့ၣ်ညါယံၤဘၣ် မ့ၢ် KTLA မၤသကိးတၢ်ဒီးဖုသူၣ်ဧါ မၤသကိးဘၣ် အခုသ့ၣ်ညါသကိး, ဘၣ်မတၤလဲၣ် ကနဲ KNU ခိၣ်နၢ်သ့ၣ်တဖၣ်မး မၤတၢ်မး ပှၤတသ့ၣ်ညါထွဲဒီး KNU ခိၣ်နၢ်ဆီလီၤပာ်လီၤ အတၢ်ခွဲးတၢ်ယာ်ကဲလဲၣ်, အဝဲပှၤတသ့ၣ်ညါဒီး အဃိန့ၣ် ပှၤတသ့ၣ်ညါအဃိ ပှၤတဆီၣ်ထွဲဘၣ်န့ၣ်, ဒီးခိၣ်နၢ်သ့ၣ်တဖၣ်တသ့ၣ်ညါတနီၤနီၤဒီး တဲဆါ KNU လၢကတူၢ်လိာ်တသ့ဘၣ် KNU မၤမတၤလဲၣ်ဒီး အဝဲတသ့ၣ်ညါက့ဘၣ်, ဒီး KNU မၤတၢ်အံၤန့ၣ် အဝဲဒၣ် နီၢ်ကီၢ်ဒီး အဝဲတချုးလၢအဝဲတဲဆါဝဲဘၣ် တချုးလၢအဝဲပဲာ်ထံနီၤဖး KNU ဘၣ်ဃီဒီး အဝဲကဘၣ်သ့ၣ်ညါ KNU တၢ်ဖံးတၢ်မၤအကျိၤအကျဲယဲဒီး အံၤတသ့ၣ်ညါ KNU တၢ်ဖံးတၢ်မၤတၢ်ဟူးတၢ်ဂဲၤက့ဘၣ်, တူၢ်လိာ် KNU တူၢ်လိာ်ဝဲတသ့က့ဘၣ်, ပှၤကညီယဲန့ၣ်အိၣ်ဒီဒူၣ် အပှၤကလုာ်အပှၤကညီ အပှၤ KNU ပဒိၣ်ပပှၢ်တၢ်ပၢတၢ်ပြးတဃုသ့ၣ်ညါဝဲဘၣ် တကနၣ်ဃုာ်ဝဲဘၣ် ကနၣ်ဝဲလၢပှၤတဲဝဲခီ နမ့ၢ်ကနၣ်လၢပှၤတဲလီၤန့ၣ် အခီပညီမတၤဒုးအိၣ်လဲၣ်ယီတဲ နဘၣ်ဃုသ့ၣ်ညါသု KNU နတၢ်မၤဝဲယတူၢ်လိာ်တသ့ဘၣ် တၢ်ဝဲန့ၣ်ယတူၢ်လိာ်တသ့ဘၣ် ကဲ နတူၢ်လိာ်တသ့ဘၣ် ဘၣ်မၤကဲလဲၣ် ကဲ မ့ၢ်ကဲ ပပာ်ယိၤဒိ KNU ခိၣ်နၢ်သ့ၣ်တဖၣ်အံၤန့ၣ် သုမၤတၢ်တဆဲတပျီဘၣ် နတဲယၤ တဆဲတပျီဘၣ်ယလီၤ နတဲပျးသု အဝဲတၢ်သံကွၢ်အိၣ်တၢ်စံးဆၢကဘၣ်အိၣ်ဒီး ကတဲကမၤတၢ်တဘၣ်ဘၣ်ဒီး တဲပျးတဘၣ်ယံၤဘၣ်. ဒီးမ့ၢ်ကဲန့ၣ် အမၤတၢ်တဘၣ် နတဲပျးတဘၣ် နတဲအမၤတၢ်တဘၣ်ဘၣ်ကဲလီၤမၠိလီၤ. နလီၢ်ကီယဲလဲၣ် နလိၣ်ဘၣ်ယဲလဲၣ်. ကၠီကတဲပျးသု မ့မ့ၢ်ကၠီဒီး ကၠီအဲၣ်ဒိးတဲယဲအံၤလီၤ. KNU ခိၣ်နၢ်သ့ၣ်တဖၣ်ဒီး အဖံးမၤဒီး ပတထံၣ်ပျီပျီရှဲရှဲဘၣ်. လၢကသူၣ်ထီၣ် federal န့ၣ် ပှၤတနီၤနီၤနၢ်ပၢၢ်ဧၢ federal ဒုးမၤတဂ့ၤ ဘၣ်ကဲပယီၤကုၢ်လီၤ. ဒီးကဲပယီၤကုၢ်ယဲလဲၣ် federal အဝဲတၢ်ခွဲးတၢ်ယာ်အိၣ်ဝဲ အိၣ်ဘၣ် federal နကွၢ်ယဲလီၤ နကွၢ်ပယီၤပၢတၢ်ခဲန့ၣ် တပာ်တံၤစနစ် ပၢတၢ်ပျၢ်တၢ်စိတၢ်ကမီၤအိၣ်လီၢ်ခဲသးခဲလၢာ်ခဲပျီလီၤ. နမၤ federal နဘၣ်အိၣ်လၢပယီၤဖီလာ်လီၤ. ဒီးမ့ၢ်လၢအိၣ်လၢပယီၤဖီလာ် ဒီးတၢ်ခွဲးတၢ်ယာ် နကခွဲးထွဲသုမ့ၢ်ယဲန့ၣ် မၤယဲန့ၣ် ခွဲးထွဲဒီးခွဲးထွဲတန့ၢ် တခွဲးထွဲးတန့ၢ်ဒီး မၤခွဲးထွဲးတန့ၢ် အိၣ်လၢပယီၤတၢ်ပၢပလီၢ် ပယီၤမၤနၢၤအီၣ်ဃီၣ် နမၤကဲလံ. ကၠီတဲပၠးသု ဘၣ်ဃးလၢအဝဲ တၢ်လၢနသူၣ်လီၤ federal နာ်က့န့ၣ် နကဘၣ်ဃ့ထီၣ်အဝဲနတၢ်ခွဲးတၢ်ယာ်လၢနကမၤန့ၢ်သ့ၣ်တဖၣ်န့ၣ် အဃိန့ၣ် စီၤပၤအူကၠံတၢ်ကတိၤလွံၢ်ထံၣ်န့ၣ် မ့ၢ်ကၠီတဲ ပစုကဝဲၤကဘၣ်အိၣ်လၢပစုပူၤ အခိၣ်ညီ နမ့ၢ်မၤ federal ဂ့ၤ န self determination အိၣ်လၢ federal နာ်က့ နကဘၣ်ဃ့ထီၣ်န့ၣ် ပှၤကိးလၢ နကဘၣ်ပၢနုာ်လၢ charter အပူၤန့ၣ် charter တဘ့ၣ်န့ၣ်ပူၤန့ၣ် တၢ်ခွဲးတၢ်ယာ်မတၤလဲၣ် တၢ်ခွဲးတၢ်ယာ်လၢ ပကမၤ ပကပၢဟီၣ်ကဝီၤဝဲသ့ ပဟီၣ်ကဝီၤအလဲၢ်ထီထဲန့ၣ် ပှၤကညီဖိအိၣ်တၢ်လီၢ်ပသ့ၣ်တဖၣ် ပကပၢလီၤ ပကစၢ်သး ကဲပၢယဲလဲၣ် ပကပၢယဲ ပလီၢ်ကီ ပသုးပသံၣ်သ့ၣ်တဖၣ်ကဘၣ်အိၣ်လၢပစုပူၤလီၤ. ပသုးပသံၣ်သ့ၣ်တဖၣ်န့ၣ် ဘၣ်မနုၤဒီး စီၤပၤအူကၠံတဲဝဲဒၣ် ပစုကဝဲၤကဘၣ်အိၣ်လၢပစုပူၤန့ၣ် အခီပညီန့ၣ် ပသုးပသံၣ်သ့ၣ်တဖၣ်န့ၣ် ကဘၣ်အိၣ်လၢပစုပူၤလီၤ. အဃိန့ၣ် ကီၢ်သူလ့ၤအပဒိၣ် အဝဲကဘၣ် ဘျုးအီၤဝဲလီၤ. လၢမ့ၢ်ကဲန့ၣ် မၤလၢ federal သ့ federal သုးသ့ federal သုးသ့ဘၣ်. ဘၣ်မနုၤဃိလဲၣ်န့ၣ် အဝဲ federal န့ၣ် လီၢ်ခၢၣ်သး federal န့ၣ် federal လီၤ. အဃိန့ၣ် ပကဘၣ်ဟံးဃာ်ပသုးဂံၢ်ဘါ ပသုးကဘၣ်အိၣ်လီၤ. ကဲ မ့ၢ်ကဲန့ၣ် ပဒုးအီၣ်ပသုး ဒီးမုၢ်ကျိၤဝဲၤကွာ်သ့ၣ်တဖၣ် အမုၢ်ကျိၤဝဲၤကွာ်ကဘၣ်အိၣ်လၢပဝဲကီၢ်သူလ့ၤပဒိၣ်စုပူၤလီၤသု ဒီးမ့ၢ်ဝဲကဘၣ်အိၣ်လၢကီၢ်သူလ့ၤပဒိၣ်စုပူၤ မ့ၢ်ကဲန့ၣ် တၢ်မၤမုၢ်ကျိၤဝဲၤကွာ်သ့ၣ်တဖၣ် ပဆဲးကျိး direct ဒီးအဝဲဒၣ် အဝဲပကတဲလၢ international လၢထံဂုၤကီၢ်ဂၤသ့ၣ်တဖၣ် ဟဲမၤသကိးတၢ်လၢပအိၣ် direct န့ၣ်ဧါ, ဘၣ်ဟဲခီဖျိလၢ အဝဲ federal ပဒိၣ်လၢလီၢ်ခၢၣ်သးလၢ federal ပဒိၣ်ဧါ လိၣ်ဝဲလဲၣ်, ကဘၣ်ဟဲခီဖျိလၢပအိၣ်လီၤသု. အဃိန့ၣ် ဘၣ်မနုၤဃိလဲၣ် မ့ၢ်ကဲန့ၣ် အဝဲဟဲခီဖျိလၢပအိၣ်ဒီး ပမၤမုၢ်ကျိၤဝဲၤကွာ်သ့ဧါ, ပမၤမုၢ်ကျိၤဝဲၤကွာ် ပတၢ်ဟဲနုာ်လီၤ ပဒုးအီၣ်ပသံၣ်ဖိသုးဖိ ပပဒိၣ်ပပှၢ် ပကၠိပကၠီၣ် ပသရၣ်မုၣ်အလါလဲ ပတၢ်အိၣ်ဆူၣ်အိၣ်ချ့ အဝဲကျိၤ အဝဲကသံၣ်သရၣ်အဘူးအလဲ ဒီးတၢ်မၤဒိၣ်ထီၣ် တၢ်သူၣ်ထီၣ်တၢ်မနုၤလဲၣ် ခဲလၢာ်ခဲဆ့ဒီး အိၣ်လၢပစုပူၤယါပူၤတဲ ကစၢ်ပၢယၤ ဟီၣ်ကဝီၤထဲလဲၣ် ပှၤနီၣ်ဂံၢ်အိၣ်ခဲလဲၣ် ကဲထုးထီၣ်တၢ်သိၣ်တၢ်သီမး တၢ်သိၣ်တၢ်သီဒီး ပလၢပဟီၣ်ကဝီၤ လၢပကီၢ်သူလ့ၤပဒိၣ်ပၢပြးဟီၣ်ကဝီၤသ့ၣ်တဖၣ်ဒီး ပကစၢ်ထုးထီၣ်သု. မ့ၢ်ကဲန့ၣ် federal ပဒိၣ်န့ၣ် အဘျုးဖှိၣ်မတၤဒုအိၣ်လီၤ ဒီးအဘျုးဖှိၣ်တအိၣ်ဘၣ်ဂ့ၤ ပအဲၣ်ဒိးပၢပြးလီၤပကစၢ်သးဒီး ပခွဲးထွဲးနတအဲၣ်ဘၣ်အဃိန့ၣ် အဝဲပအိၣ်ဒီးနၤဒီး ပအိၣ်ဒီးနၤဒီး အခီပညီန့ၣ် တၢ်စိတၢ်ကမီၤကဘၣ်အိၣ်လၢပစုပူၤသု. မ့ၢ်ကဲန့ၣ် federal ပဒိၣ်န့ၣ်မတၤလီၤ အဝဲတပှၤကျၢၤထီၣ် မီခါက့ၤက့ၤအိၣ်ကဲန့ၣ်လီၤ အခီပညီ အဂံၢ်ဘါ တၢ်တအိၣ်နီတမံၤ တၢ်စိတၢ်ကမီၤတအိၣ်နီတမံၤဧါ federal ပဒိၣ် ဒီးအိၣ်အိၣ်တအိၣ်အခါန့ၣ် ပတဲနၤ ပလီၢ်ကီပနီၢ်ကစၢ်တၢ်ပၢလီၤသးဒီး ပကပၢလီၤ ပကသဘျ့အဂီၢ်ဒီး အဃိန့ၣ် ပကလဲၤပာ်ဂံၢ်ပာ်ဘါပာ်ဒိၣ်လၢအဝဲ federal လီၢ်ခၢၣ်သးဘျီဒီး မၤနၢၤအီၣ်ဃီၣ်ကဒါပှၤအသုးဟီဒီး အဝဲကဖီၣ်ဃာ်ဝဲသုးဘျီဒီး အဝဲဒၣ် ပမၤနၢၤဘၣ် အဃိန့ၣ် ပဝဲပသုးဒီး ပကစၢ်ကကွၢ်ထွဲ အဃိန့ၣ် ပသုးဒီး ပကစုဝဲၤအိၣ်လၢပစုပူၤတၢ်ဝဲန့ၣ်လီၤ. ပသုးဒီးကဘၣ်အိၣ်လၢပစုပူၤလီၤ. အဃိန့ၣ် အဘၣ်လိာ်သးဝဲလဲၣ် ကဲ မၤယဲလီၤ federal ပဒိၣ် ကဲ မုၢ်ဂၤနီၢ်လၢ်လၢ်စိသဲးမတၤ မုၢ်ဂၤနီၢ်လၢ်လၢ်စိသဲးမတၤ ကအီၣ်ထီၣ်အဝဲ NUG ပဒိၣ် အခီပညီ federal ပဒိၣ်ဒီး တကဲဘၣ်ပဒိၣ်န့ၣ်ဒီး နမၤ federal ပဒိၣ်နာ်က့အခါဘၣ် အဝဲခဲခါန့ၣ်တကဲပဒိၣ်ယဘၣ် မၤကဒံမၤဒါမံၤအိၣ်တီနီတဖျၢၣ်လၢၤဘၣ်. အဝဲဒၣ် ပှၤသ့ၣ်ညါနီတဂၤဘၣ် ကဲထီၣ်ကဒါပယီၤလၢကၠီယဲန့ၣ်သ့ၣ်သ့ယလီၤ federal ပှၤတနာ်အီၤဘၣ်အဃိန့ၣ် တိုင်းရင်းသား ပှၤကလုာ်ဒူၣ်ခဲလၢာ်ခဲပျီ ပှၤတနာ်အီၤနီတဂၤဘၣ်အဃိန့ၣ် တၢ်ကီတၢ်တခါန့ၣ် ဘၣ်မနုၤအဃိလဲၣ် ပှၤတူၢ်ဘၣ်ဝဲလၢတၢ်ဒုးဖးဒိၣ် တၢ်ဒုးဖးဒိၣ်ခံ အဝဲတၢ်ဒုးဖးဒိၣ်ခံဘျီတဘျီဝံၤလီၢ်ခံဝဲလဲၣ် ကိၤလၤဝါဟ့ၣ်လီၤက့ၤတၢ်စိတၢ်ကမီၤလၢပှၤကညီစုပူၤဆၢကတီၢ်ခါန့ၣ်မး အဃိန့ၣ် အဝဲဒၣ် ပယီၤပဒိၣ်ဟီဒီးက့ၤပၢတၢ်တဂၤ မၤဝဲတဂၤ တဟ့ၣ်ပှၤကညီတၢ်ခွဲးတၢ်ယာ်နီတဂၤ အဃိန့ၣ် ပှၤသ့ၣ်တဖၣ်အံၤန့ၣ် တူၢ်ဘၣ်တပျီ ကဲထီၣ်က့ၤလၢ trauma မး ပကကိးလၢ trauma လၢအသးပူၤန့ၣ် အိၣ်တ့ၢ်ယဲန့ၣ် ပျီပှၢ် ပယီၤအံၤဒီး ပနၢ်တဘူၣ်ဘၣ် ကသူၣ်ထီၣ်က့ၤထံကီၢ်လၢအသီနာ်က့ဒီး ပနၢ်တဘူၣ်ဘၣ် ပကဘၣ်ကဲပယီၤကုၢ်လီၤ. ပသူၣ်ထီၣ် federal ဒီး ပကဘၣ်ဒုးလိာ်သးတဘျဲနီတဘျီလၢၤဘၣ် ဒီးမ့ၢ်ဝဲကဒါက့ၤ နမ့ၢ်မၤန့ၢ်န federal ပဒိၣ်နာ်က့န့ၣ် မ့မ့ၢ်ကဲသိးပၢတၢ်လၢ ပကိးလၢတ party စနစ်ယါနီၤ ပကိးဘၣ်မနုၤအဃိလဲၣ်န့ၣ် အခီပညီန့ၣ် ကီၢ်ပှၤခွဲးလီၤဝဲကီၢ်နွံဘ့ၣ်ဒီးကီၢ်ဖးဒိၣ်နွံဘ့ၣ် ကီၢ်ပယီၤပူၤန့ၣ် ကိးဝဲလၢ တိုင်း ဒီး ပြည်နယ် အိၣ်ခဲလၢာ်ခဲပျီ 14 ဘ့ၣ်မး အဝဲ state နွံဘ့ၣ်ဒီးအဝဲဒၣ် division အဝဲနွံဘ့ၣ်န့ၣ် ပယီၤပၢခဲလၢာ်ခဲပျီ တဟ့ၣ်တၢ်ခွဲးတၢ်ယာ်နီတမံၤ ဒီးကလုာ်ဒူၣ်ဖိသ့ၣ်တဖၣ်တဟ့ၣ်ဝဲတၢ်ခွဲးတၢ်ယာ်နီတဂၤဒီး ယီတဲ ကဲ ပှၤကညီသ့ၣ်တဖၣ်န့ၣ် သုဖးလံာ်တဘၣ်လၢမနုၤဃိလဲၣ်, ဖးလံာ်တဘၣ်လၢ အဝဲ ပယီၤပဒိၣ်ပၢတၢ်တဖုလီၤ, တဟ့ၣ်ဒိးမၤလိပှၤကညီကျိာ်, တဟ့ၣ်ဒိးမၤတၢ်နီတမံၤန့ၣ် ပၢပြးလိာ်သးတန့ၢ်နီတမံၤဧါ, ကဲမၤဝဲကဲလီၤ မ့ၢ်ကဲန့ၣ် အပှၤတဲဒၣ်မၤကဲလဲၣ်, ဟ့ၣ်ဝဲခွဲးမုၢ် ပဟ့ၣ်တၢ်ယ့သးခွဲးမုၢ် မၤမတၤလဲၣ်, ကဲ ကရင်ပြည်နယ်န့ၣ် ပျၢ် လဲၤဂဲၤကရံၣ် အလၢလၢ အဂဲၤထဲဂဲၤထဲ အီၣ်မ့ၤကျၢကျၢကျၢဘျီဒီး ပယီၤထုးထီၣ်န့ၣ် budget ဖိ လွံၢ်ပီၢ်ယဲၢ်ပီၢ်ဖိဒီး လဲၤအီၣ်မ့ၤတဝါဖိဒီး ဟဲက့ၤကဒါ ဘျီဒီး ကဲကဲန့ၣ် အဃိန့ၣ် ပှၤကညီခိၣ်နၢ်သ့ၣ်တဖၣ်တူၢ်လိာ်သ့ဝဲလဲၣ်. ပမ့ၢ်ပှၤကညီတကလုာ်ဒီး အိၣ်ပပှၤကလုာ် ပဘၣ်အိၣ်ဒီးတၢ်ဒိၣ်ထီၣ်ထီထီၣ် ပကွၢ်ထွဲလီၤပ အဝဲတၢ်ဆဲးတၢ်လၤ ပပှၤကလုာ်အကျိၤအကျဲအလံာ်အလဲၢ် အတၢ်ဒိၣ်ထီၣ်ထီထီၣ် ပမ့ၢ်ပှၤတဖုဒီးအဃိန့ၣ် နမ့ၢ်ပလဲၤဂဲၤကရံၣ် လ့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 မီၢ်ယိၣ်လၢ ကရင်ပြည်နယ် န့ၣ်တကၠိၢ်ဖိဘျီဒီး အဝဲထုးအီၤန့ၢ်ပှၤဘၣ်ကဲတစဲးဖိလီၤ. လၢပလံာ်ပလဲၢ်ပတမၤလိဘၣ်လၢ ဒီးလၢအဖိလံၤသ့ၣ်တဖၣ်မး ကဲ အိၣ်လၢသဝီဘၣ် တဲပယီၤဘၣ်လဲၣ်, ငါလံဆံၣ်လၢ်ဘၣ် တဲဘၣ်ဘၣ် လၢအိၣ်လၢဝ့ၢ်ဘၣ်န့ၣ် ကဲထီၣ်ပယီၤလၢ တဲပယီၤလဲလဲ တဲပယီၤလဲလဲဘျီဒီး ကဲထီၣ်ပယီၤန့ၣ် နကစၢ်ကျိာ်တမၤလိဘၣ်လံာ်လဲၢ် ပှၤတပၢလီၤန့ၢ်နၤလံာ်လၢနကမၤလိတၢ်အဂီၢ် နသံထီၣ်ဘၣ်. အဃိန့ၣ်ဒီး မ့ၢ်ကွၢ်က့ၤခီဒ်န့ၣ် ကဲန့ၣ်တဘၣ်က့ဘၣ်. အဃိန့ၣ် ဘၣ်ဒိဆါဝဲပှၤကညီက့ၤ နမ့ၢ်ကွၢ်ပျၢ် နဘၣ်မၤလိလၢပယီၤကျိာ်ဒီး အဝဲနတမၤပယီၤမ့ၢ်တဘၣ်ဘျီဒီး အဝဲ နတချုးပယီၤဖိခံဒီး တၢ်ကီအဃိန့ၣ် နာ်က့ပကဘၣ်မၤလၢပပှၤကညီလံာ်လီၤ. ပပှၤကညီလံာ်န့ၣ် ကၠီအဲၣ်ဒိးတဲယဲလဲၣ်န့ၣ် ပကဘၣ်ထူးထောင်ထီၣ်က့ၤ ပကစၢ်ပလံာ်ပလဲၢ်ပကျိာ်ပကျါဒီး ပယီၤဖိနာ်က့ ကဘၣ်မၤလၢကစၢ်ကၠိကၠီယံၤလီၤ. အဃိန့ၣ် ကၠီအဲၣ်ဒိးတဲန့ၣ် ဒ်သိးလၢကလုာ်ဒူၣ်ဖိခဲလၢာ် ကီၢ်ပယီၤဒီတဘ့ၣ်အိၣ်လၢ federal ပူၤန့ၣ် ကဘၣ်မၤကျိာ်လၢအဝဲအဲကလံးကျိာ် အဝဲ အဲကလံးကျိာ်လီၤ. အဝဲဘၣ်မနုၤဃိလဲၣ်န့ၣ် အဝဲဒ်သိးလၢတဲလိာ်သးတဂၤဒီးတဂၤကနၢ်ပၢၢ်လိာ်သးန့ၣ် ခါခါန့ၣ် ပယီၤတဖိဘျၢလီၤလၢ အဝဲ 1948 49 ယၤ ပယီၤတဖိမၤတပျၢ် တမၤနီၣ်နံၣ် 10 လီၤပျၢ် ပယီၤတၢ်ကူၣ်ဒိၣ်ဝဲတပျၢ် တဖိမၤနံၣ် 10 တီၢ်ပူၤန့ၣ် ပျၢ်သိၣ်လိပယီၤလဲလဲလီၤ. တၢ်အံၤသးဘၣ်န့ၣ် တၢ်အံၤသးလံာ်လဲၢ်ဘၣ်မၤလိတဂ့ၤ မၤနီၣ်ကၠိၣ်တဂ့ၤ ပယီၤလ့လီၤတဖိမၤကၠီ တၢ်အံၤသးဘၣ်န့ၣ် အဝဲကမၤတၢ်ဖံးတၢ်မၤ လူၤခွဲးဘၢခွဲးဘၢကယူၤယီၢ်တ့ၢ်ပျၢ် အနံၣ် 10 တီၢ်ပူၤတကးဘၣ်တပျၢ် ပယီၤတပျုာ်ပျၢ်သုးထီၣ်ပၢတၢ် မဆလ နဝတ နအဖ ဟဲထီၣ်စိာ်တကတီၢ်တကတီၢ်ပျၢ် တုၤတုၤဂီၤလၢဆၢကတီၢ်ခဲဘၣ်ထီၣ်ဘးနံၣ် 70 ဘျဲၣ်ဘျီ အဂံၢ်စဲးလံ အဂံၢ်စဲးဘျီဒီး ပှၤတဲပယီၤလဲလဲကီၢ်ပယီၤဘျီဒီး ပယီၤကီၢ် ပကဘၣ်မၤလၢပယီၤလီၤ ပကဘၣ်ဘါထီၣ်ပယီၤလီၤ တမ့ၢ်ဒံးဘၣ်ကၠီတဲ ခဲခဲန့ၣ် နာ်က့မ့ၢ်ဆီတလဲထီၣ် အဝဲကျိာ်နာ်က့န့ၣ် ကတွဲဃုာ်ဒီးပယီၤဒ်သိးပှၤကနၢ်ပၢၢ်န့ၣ် ပယီၤကျိာ်ဒ်ကဘၣ်အိၣ်ဒံး ဒ်သိးပှၤကနၢ်ပၢၢ်အဂီၢ်န့ၣ် အဲကလံးကျိာ်ဒ်ကဘၣ်ဆွံနုာ်ဃုာ်လီၤ. အဃိန့ၣ် ဘၣ်ဃးလၢကီၢ်ပယီၤဒီတဘ့ၣ်အတၢ်ဖံးအီၣ်မၤအီၣ်သကိးအဂီၢ်ကတဲတၢ်ဂီၢ်လီၤ. လၢပပှၤကလုာ် ပကျိာ်ပကျါပလံာ်ပလဲၢ်သ့ၣ်တဖၣ် ပကစၢ်ကဘၣ်မၤလီၤ. ကၠီတဲတၢ်ချ့တလၢဃီ ကၠီတဲ မ့ၢ်ချ့အီၤသုကနၣ်တချုးဘၣ် နာ်က့ကၠီတဲ အဲၣ်ဒိးတဲန့ၣ် အခီပညီန့ၣ် အဝဲပတၢ်ခွဲးတၢ်ယာ်တအိၣ်ဘၣ်အဃိန့ၣ် ပကဘၣ်မၤလီၤ. ခဲခဲန့ၣ်ဒ် အဝဲဒၣ်ပကဘၣ်သ့ၣ်ညါလီၤပသးလၢပကဘၣ်မၤန့ၢ်က့ၤပနီၢ်ကစၢ် တၢ်ပၢလီၤသး ပနီၢ်ကစၢ် တၢ်ဆၢတဲာ်လီၤသး self determination ကိုယ်ပိုင်အုပ်ချုပ်ခွင့် ပယီၤကိးဒၣ် အဃိန့ၣ် ပကဘၣ်မၤလီၤကၠီတဲ လၢခီဖျိလၢ federal အဃိန့ၣ် ပမၤတသ့ဘၣ်တမ့ၢ်ဘၣ် federal နာ်က့န့ၣ် လၢ charter ပူၤန့ၣ် ပကဘၣ်ဃ့ထီၣ် ပကဘၣ်တဲ ပကဘၣ်တဲ ပကဘၣ်ဃ့ထီၣ်မ့ၢ် ပကဘၣ်တဲညံးလိာ်သး ပကဘၣ်တဲနၢ်ပၢၢ်လိာ်သးဒီး federal ပဒိၣ်န့ၣ် ဒ်သိးလၢအဝဲ ဝဲပလီၢ်ကီဝဲလီၤ ပစုကဝဲၤကဘၣ်အိၣ်လၢပစုပူၤ စီၤဘၣ်အူကၠံတၢ်ဂ့ၢ် 4 ထံၣ်န့ၣ် ကဲ မ့ၢ်လံ ပစုကဝဲၤကအိၣ်လၢပစုပူၤန့ၣ် ခီပညီမတၤလဲၣ် ပသုးပသံၣ်သ့ၣ်တဖၣ်အံၤန့ၣ် ပကစၢ်ကလုၢ်အီၤလီၤ ပကစၢ်ကွၢ်ထွဲလီၤ လၢပဟီၣ်ကဝီၤသ့ၣ်တဖၣ်န့ၣ် လၢပပၢဆှၢသ့ၣ်တဖၣ်န့ၣ်နီၤ ပသုးလီၤဝဲန့ၣ် နာ်က့ပမၤသကိးတၢ် federal ပဒိၣ်သ့လီၤ. ကဲ မတၤလဲၣ် မ့ၢ်ကဲန့ၣ်လၢ အဝဲ စီၤဘၣ်အူကၠံတဲဝဲလၢဝဲတထံၣ်န့ၣ် မတၤလဲၣ်တဲ အဝဲ ပနီၢ်ကစၢ်ပဘူၣ်ပတီၢ်ပစံၣ်ညီၣ်ဒၣ်ဝဲန့ၣ် တၢ်ခါန့ၣ် အခီပညီန့ၣ် ဘၣ်ဃးလၢပၢပြးသ့ၣ်တဖၣ် ဘၣ်ဃးလၢတၢ်သိၣ်တၢ်သီဂ့ၤ ဘၣ်ဃးဒုးအိၣ်တၢ်သိၣ်တၢ်သီ ပဒိၣ်ပပှၢ်တၢ်ပၢတၢ်ပြးသ့ၣ်တဖၣ် ဝဲန့ၣ် ပကစၢ်ပၢလီၤ နီၢ်ကစၢ်တၢ်ပၢလီၤသးလီၤ ကၠီတဲနီၤ. အဃိန့ၣ် စီၤဘၣ်အူကၠံတဲဝဲဒၣ် ပမ့ၢ်လူၤပိာ်စီၤဘၣ်အူကၠံတၢ်ဂ့ၢ်န့ၣ် အဝဲပကိးဝဲဒၣ်အိၣ်တထံၣ်ဒံး အဝဲမတၤလဲၣ် ပတဆူနီတဘျီဘၣ် တဲ ပတတူၢ်ဆိနီတဘျီဘၣ်အဃိန့ၣ် ခီပညီန့ၣ် ပဃ့န့ၢ်ဂ့ၤတန့ၢ်ဂ့ၤဒီး ပကဘၣ်ဃ့တုၤလၢအန့ၢ်လီၤ. မ့ၢ်တန့ၢ်ဘၣ်ဂ့ၤဒီး ပတတူၢ်ဆူနီတဘျီဘၣ်. အဃိန့ၣ် ပကဘၣ်စဲးမၤလီၤ ကၠီတဲ အဃိန့ၣ် အဝဲန့ၣ် ကၠီအဲၣ်ဒိးတဲန့ၣ် ဝဲဒၣ် federal နာ်က့န့ၣ် ကၠီတဲကနၣ်မ့ၢ်ထံ ဘၣ်မတၤလဲၣ် သုနၢ်ဟူလၢပယီၤပၢတၢ်လၢပျၢၤစိၤဝဲန့ၣ် သုသးဒ့ဒီအဃိန့ၣ် ကနၣ်မ့ၢ်ထံ federal နာ်က့န့ၣ် ဘၣ်မနုၤဃိလဲၣ် ပယီၤ တဲလၢ ပယီၤတမ့ၢ်ဘၣ် ပတဲလီၢ်ခၢၣ်သးပဒိၣ် ပကတဲလၢ federal ပဒိၣ်သ့ၣ်တဖၣ်တဲဝဲလၢအပှၤ ပတလီၢ်ကီသုခွဲးထွဲးဘၣ် သုဟးထီၣ်ဘၣ်အဃိန့ၣ် ပကဘၣ်အိၣ်တပူၤဃီလီၤ. အဃိန့ၣ် ပအိၣ်တပူၤဃီ ပအိၣ်တပူၤဃီသ့ no problem. ကဲ အိၣ်ကဲလဲၣ် ပသုးပသံၣ် ပကစၢ်ကွၢ်ထွဲလီၤ မုၢ်ကျိၤဝဲၤကွာ် ပကစၢ်ကမၤ ဆဲးကျိးဒီးထံဂုၤကီၢ်ဂၤ အဝဲထံဂုၤကီၢ်ဂၤတၢ်သိၣ်တၢ်သီသ့ၣ်တဖၣ် ကဘၣ်အိၣ်လၢပစုပူၤလီၤ. မုၢ်ကျိၤဝဲၤကွာ်တၢ်ဟဲနုာ်တၢ်ဖံးတၢ်မၤသ့ၣ်တဖၣ် ကဘၣ်အိၣ်လၢကီၢ်သူလ့ၤပဒိၣ်စုပူၤလီၤ. တူၢ်လိာ်သ့ဧါ. မ့ၢ်ဝံၤလီၤဒ်န့ၣ် ဘၣ်ဃးလၢပၢပြး ဘၣ်ဃးလၢတၢ်သိၣ်တၢ်သီ တၢ်ဆီလီၤပာ်လီၤ တၢ်မုၢ်ကျိၤဝဲၤကွာ်ဂ့ၤ တၢ်သိၣ်တၢ်သီဂ့ၤ တၢ်ခဲလၢာ်ခဲဆ့န့ၣ် ကဘၣ်အိၣ်လၢပစုခဲလၢာ်ခဲဆ့ ဒီးလီၢ်ခၢၣ်သး federal ပဒိၣ် အဘျုးဖှိၣ်အိၣ်နီတမံၤဧါ. ဒီးပခွဲးထွဲးနတအဲၣ် ပခွဲးထွဲးနတအဲၣ် လီၢ်ကီလၢပအိၣ်ဒီး ပကဘၣ်အိၣ်ကဲန့ၣ်သု ပတၢ်ခွဲးတၢ်ယာ်တၢ်ဝဲန့ၣ်လီၤ ပလီၢ်ကီ. ကဲ မ့ၢ်ကဲန့ၣ် ဝဲဒၣ် အဝဲဒၣ် ကလုာ်ဒူၣ်လၢအဂၤသ့ၣ်တဖၣ်မး ကလုာ်ဒူၣ်လၢအဂၤသ့ၣ်တဖၣ်မၤကဲန့ၣ်က့လီၤကၠီတဲ ပကလူၤပၢခဲလၢာ်ပၢတမ့ၢ်ဘၣ် ပဝဲခဲခဲန့ၣ် ဒ်သိးလၢ ပပှၤကလုာ်ပှၤကညီသ့ၣ်တဖၣ် ပကမူလီၤစိၤအဂီၢ်န့ၣ် အဝဲပကဘၣ်ဟံးန့ၢ်တၢ်ခွဲးတၢ်ယာ်ကဲန့ၣ်လီၤ. ပအိၣ်ဃုာ်သ့, ပမၤသကုၤသ့, ပမၤသကိးသ့, ပလဲၤလၢ federal ပဒိၣ်နာ်က့သ့ ပကဘၣ်ဃ့ဒီး ကဲလၢခွဲးထွဲးမး, နခွဲးထွဲးတခါန့ၣ် ခွဲးထွဲးလံ နာ်က့ဟီဒီး အဝဲပဃ့အီၣ်တၢ်ပာ်မ့ၢ်တလီၢ်ကီဝဲဒီး ပကခွဲးထွဲးလီၤ. အဃိန့ၣ် လီၢ်ကီခွဲးထွဲး, ပတခွဲးထွဲးဘၣ် နခွဲးထွဲးန့ၣ် ပကလူၤခးနသုကယၤန့ၣ် ဒီးနလူၤခးဒီးနလူၤခးယၤ အဃိန့ၣ် ပကစံၣ်ထီၣ်ဒီးနတအဲၣ်, ပကခွဲးထွဲးဒီးနတအဲၣ်, ပကအိၣ်ဒီးနတဟ့ၣ်ပတၢ်ခွဲးတၢ်ယာ်, လၢကီၢ်ပူၤဒီး ပကအိၣ်တပူၤဃီဒီး တၢ်ခွဲးတၢ်ယာ်နဟ့ၣ်ပှၤတကဲက့ဘၣ်, နနီၤလီၤတကဲက့ဘၣ်, အဃိန့ၣ် ပကဟးထီၣ်ဒီးနတအဲၣ်က့ဘၣ်, အဃိန့ၣ် တလိၣ်ဘၣ်. အဃိန့ၣ် ကၠီတဲ ပကစၢ်ဘၣ်ပၢဒီး ပကစၢ်ဘၣ်မၤလီၤ ကၠီတဲပာ်ဖှိၣ်ထီၣ်က့ၤသး, အဃိန့ၣ် ပဘၣ်ပာ်ဖှိၣ်က့ၤသးတပူၤဃီ, ဒီး KTLA တဖု, ဒီးအဝဲမတၤလဲၣ် ကၠီတဲသု ကနၣ်ပၠးကွၢ်လၢ KNU အတၢ်ဃ့ထီၣ်အ charter ပူၤန့ၣ် ဃ့ထီၣ်မတၤဒုသ့ၣ်တဖၣ်လဲၣ်, တူၢ်လိာ်မ့ၢ်သ့ဒီးတူၢ်လိာ်, တူၢ်လိာ်သ့ KTLA တဖၣ်န့ၣ် ပဒိၣ်တဖၣ်, သုတူၢ်လိာ်မ့ၢ်တသ့ဘၣ်ခီဒ်န့ၣ် သုကဘၣ်မၤကဲလဲၣ်န့ၣ် သုကဘၣ်စံယိက့ၤ အဝဲပှၤဖီၣ်စုကဝဲၤခဲလၢာ်ခဲပျီသ့ၣ်တဖၣ်န့ၣ် ကဲ ပခီလဲထီၣ်က့ၤ ပပဒိၣ်လၢ အဝဲကီၢ်သူလ့ၤပဒိၣ်လီၤ. ပကဘၣ်စံယိကိးဂၤဒဲးကဲန့ၣ် ပတဲလီၤသးမ့ၢ်ဘၣ်နးဒီး ပဒုးအိၣ်ထီၣ်က့ၤကီၢ်သူလ့ၤပဒိၣ်န့ၣ် KNU တမၤဝဲဒီး KNU ဒုးပမၤလီၤမၢ်တသ့ဘၣ်. KNU ဒုးမ့ၢ်ဒၣ်တၢ်အဝဲဘၣ်ဃးလၢပှၤကညီလီၤဒီး နလဲၤကိးလီၤပဒိၣ်တဖု နလဲၤကိးလၢလၢကယံၤပျၢ် ငါမးငါ ငါမးငါ နထံဂုၤကီၢ်ဂၤနာ်က့ဆီၣ်ထွဲနၤဘၣ်, ပှၤဆီၣ်ထွဲနၤဘၣ်, နတကလုာ်လီၤ နကပာ်ကဖိလီၤနသး နကမၤကဲသိးပယီၤတလီၤဆီဒီး ပမၤ ပမၤ ငါပမၤ ငါပမၤမး ကဲန့ၣ်က့လီၤ. အဃိန့ၣ် နကိးန့ၢ်မံၤလၢ KNU ဘၣ် KNU ဒုးကဘၣ်ဟူးဂဲၤလၢ အပှၤကလုာ်တၢ်ဒိၣ်ထီၣ်ထီထီၣ်အဂီၢ်လၢ ပှၤကညီဖိအဂီၢ်ဒီးဘၣ်တၢ်တခါန့ၣ် နာ်က့မ့မ့ၢ်သုမ့ၢ်ဒုးအိၣ်ထီၣ်ပဒိၣ်ဒီး ကၠီတဲဒုး သုကိးလၢ KNU ပဒိၣ် KNU government ဒုးအဝဲပှၤဘၣ်ဒီးကကီတက့ၢ် ပှၤတတူၢ်လိာ်ပှၤအါဘၣ်. အဃိန့ၣ် နာ်က့ဒုး ပကဘၣ်ကိးန့ၢ်မံၤလၢအဝဲကီၢ်သူလ့ၤပဒိၣ်လီၤ. အဃိန့ၣ် ကိးန့ၢ်ကီၢ်သူလ့ၤပဒိၣ်ဒီး KNU ဒီးကမၤဝဲဒၣ်လၢပှၤကညီဂ့ၢ်ဝီသ့ၣ်တဖၣ်ကမၤဝဲလီၤ စဲးမၤဝဲလီၤ. KNU ပဒိၣ်ဒီး အဝဲ KNU ဒုးနပာ်တီၢ်တသ့ဘၣ်. KNU ဒုးမ့ၢ်တၢ်ကရၢကရိတခါလီၤ ကၠီတဲသု အဃိန့ၣ် မ့ၢ်တၢ်ကရၢကရိတခါန့ၣ် KNU ကဲန့ၢ်ပသရၣ်ခဲခဲန့ၣ် ပှၤကိးလၢ KNU မ့ၢ်ကရၢခိၣ်ဒီး KNU မ့ၢ်ကရၢခိၣ်ဒီး ပှၤတတူၢ်လိာ် DKBA တတူၢ်လိာ် PC တတူၢ်လိာ် အဝဲ BGF ဒီး တဘၣ်ဃးဘၣ် BGF န့ၣ် ပယီၤတတဲဘၣ် ကဲ KTLA တတူၢ်လိာ် DKBA တတူၢ်လိာ် PC တတူၢ်လိာ် ပှၤတတူၢ်လိာ်နီတဂၤဒီး အတကိးဖှိၣ်ပှၤကညီနီတဂၤ ပှၤအိၣ်ဖှိၣ်ဒီးတသ့ဘၣ် အါ မ့ၢ်နလဲၤအိၣ်ဖှိၣ်ယဲလဲၣ် တၢ်ကရၢကရိ ပှၤအိၣ်ဖှိၣ်တသ့ဘၣ်အဃိန့ၣ် ပှၤကွၢ်ယဲန့ၣ် ဒုးအိၣ်ထီၣ်က့ၤကီၢ်သူလ့ၤ အဝဲပဒိၣ်လၢအိၣ်ဒီးအက့ၢ်အဂီၤတခါဘျီဒီး ထုးဖှိၣ်က့ၤ KTLA PC DKBA ခဲလၢာ်ခဲဆ့ ကဲ ပဝဲအံၤန့ၣ် မ့ၢ်ဝဲကီၢ်သူလ့ၤသုးလီၤ အဝဲန့ၣ် ပှၤသ့ၣ်တဖၣ် ဒီးမ့ၢ်လံ ခဲခဲန့ၣ် ကီၢ်သူလ့ၤသုးလံ ကီၢ်သူလ့ၤသုးနာ်က့ တၢ်ကလုၢ်တဖျၢၣ်ဃီ ပဒိၣ်တအိၣ်ဒီး အိၣ်လၢ အဝဲ အခိၣ်တဂၤလၢအဝဲ KNU ဒီး KNU တကိးလီၤသးလၢပဒိၣ်ဒီး အဃိန့ၣ် သုဒုးအိၣ်ထီၣ်ဝံၤက့ၤပဒိၣ်အဃိန့ၣ် သုကဘၣ်မၤဝံၤကဲန့ၣ် တတူၢ်လိာ်က့ၤလိာ်သးက့ၤကိးဂၤဒဲး ပာ်ဖှိၣ်ထီၣ်က့ၤကိးဂၤဒဲး သုမ့ၢ်အိၣ်ယဲန့ၣ် သုမ့ၢ်တပာ်ဖှိၣ်သးဘၣ် သုမ့ၢ်အိၣ်ယဲန့ၣ် ပနၢ်လၢ safari ပူၤန့ၣ် ကွၢ် ဘီသိၣ်လဲၤအီၣ်တဒုဝံၤတဒု တဒုဝံၤတဒုန့ၣ် သုကသံခဲလၢာ်ခဲပျီလီၤ. ပတၢ်မၤပှၤတမၤယဲန့ၣ်ဘၣ် ပာ်ဖှိၣ်သးအိၣ်တပူၤဃီ အဃိန့ၣ် ထုးဖှိၣ်က့ၤသး ဒီး KNU ဟီကဲလၢ ခိၣ်နၢ်ဒီး အဃိန့ၣ် အ charter မတၤလဲၣ်ဒီး တတဲဖျါဝဲ မၤတၢ်ဒီး ဖျါဖျါပျီပျီ ပှၤတသ့ၣ်ညါထွဲနီတဂၤ အဃိန့ၣ် တဘၣ်ဘၣ် ကၠီတဲနီၤ ပှၤတသ့ၣ်ညါထွဲဘၣ်. အဃိန့ၣ် ပာ်ဖျါထီၣ်က့ၤ သုတၢ်ပညိၣ်မတၤလဲၣ် ကဲ ပဃ့ထီၣ်တၢ်မတၤလဲၣ် နဃ့လၢပှၤကလုာ်အဂီၢ် ပမၤလၢ အဝဲပ ကိုယ်ပိုင်အုပ်ချုပ်ခွင့် ကိုယ်ပိုင်အုပ်ချုပ်ခွင့် နဃ့ထီၣ်မတၤလီၤ နဃ့ထီၣ်နဖိလံၤတသ့ၣ်ညါထွဲနီတမံၤ ဃ့ထီၣ်လဲၤဃ့ အဝဲနဃ့လၢ ကိုယ်ပိုင်အုပ်ချုပ်ခွင့် န့ၣ် ပှၤကိးလၢ တၢ်လၢအမံၤကဲကဲန့ၣ်ဟီလီၤဒီး လၢနကဆီလီၤပာ်လီၤ နကမၤကဲလဲၣ် နခွဲးယာ်သ့ၣ်တဖၣ်ကဘၣ်အိၣ်ကဲလဲၣ် ရှဲပၠးတဲပၠးနဖိနလံၤသ့ၣ်တဖၣ် ကွဲးလီၤ charter လၢနဃ့ထီၣ် အဝဲနကပၢဆှၢလီၤသး ကမၤတၢ်သ့ၣ်တဖၣ်န့ၣ်ဒီး ပှၤကသ့ၣ်ညါထွဲကိးဂၤဒဲးဒီး ကပာ်ဖှိၣ်ထီၣ်က့ၤသးကသ့အဂီၢ်န့ၣ် အဝဲနကဘၣ်မၤ အံၤနဟးတဲစၢၤဘၣ်ဝဲလဲၣ် နတဲပၠး KNU တၢ် အဖျိဖျိရှဲရှဲတအိၣ် အဖျိဖျိရှဲရှဲအိၣ်ဘၣ် ပှၤတသ့ၣ်ညါတၢ်နီတမံၤ အမၤမတၤလဲၣ် ပှၤတသ့ၣ်ညါ ပှၤအိၣ်ဖှိၣ်ရိဖှိၣ်လဲၣ်ကွၢ် ဒီးအိၣ်ဖှိၣ်ကိးနံၤန့ၣ် နမ့ၢ်စးတၢ်တဲတၢ်တချုးနီတဂၤ အိၣ်ဖှိၣ်မးအိၣ်ဖှိၣ်လီၤ အိၣ်ဖှိၣ်မတၤလဲၣ် အိၣ်ဖှိၣ်မၤမတၤလဲၣ် လၢကနွံဒံးတဲသကိးတၢ်ဒီး အဝဲ NUG ပဒိၣ်တဲသကိးဒီး မတၤဒုပဒိၣ် အလၢသုးတဖၣ်ရဲၣ်ကျဲၤတၢ်ဖံးတၢ်မၤ မ့ၢ်တၢ်မၤဘံဘူလဲၣ်ကိး လၢနဆီလီၤပာ်လီၤ နတၢ်ပညိၣ်အလီၢ်အကျဲတၢ်ဖံးတၢ်မၤလၢနကမၤသ့ၣ်တဖၣ်န့ၣ် နဆွဲလီၤပာ်လီၤ လၢနမၤကါလဲၣ်န့ၣ် ကွဲးလီၤဖျါအီၤ ပှၤတူၢ်လိာ်ဝဲကသ့ဒီး ပှၤတူၢ်လိာ်မ့ၢ်သ့ဒီးတူၢ်လိာ် တူၢ်လိာ်မ့ၢ်တသ့ဘၣ်ဒီး အခီပညီတူၢ်လိာ်ဝဲတသ့ဘၣ်န့ၣ် ကခွဲးထွဲးန့ၣ် ဒီးဂၤတမံၤအီၤဒီး အဝဲတဲဒီး အဝဲလီၢ်ခၢၣ်သး federal ပဒိၣ်မ့ၢ်တတူၢ်လိာ်နတၢ် တူၢ်လိာ်ပတၢ်မ့ၢ်တသ့ဘၣ်ဒီး ပခွဲးထွဲးလီၤ. နခွဲးထွဲးဒီးကလူၤခးနၤ အၢ ခးလိာ်သးတၢ်ဒုးတၢ်ယၤကတၢၢ်တသ့ဘၣ်, အၢ ကတၢၢ်တသ့ဘၣ်တလိၣ်ဘၣ်, ပဒုးတၢ်လၢပဖံစၢၤဖုစၢၤပူၤဂ့ၤ နံၣ် 70 100 ထီဘၣ်လံ, ပဒုးဒၣ်တၢ်လီၤ ခဲခဲနံၣ်နံၣ် နာ်က့ ပကဒုးဒၣ်တၢ်လီၤ တဲလိာ်သးတဘၣ်နၢ်ဘၣ်, နာ်က့ ပကစၢ်ကပၢလီၤသးလီၤ, တၢ်ခွဲးတၢ်ယာ်ဘၣ်တဲပျီပျီန့ၣ်, အဃိန့ၣ် နာ်က့ သုးမီၤစိရိၤတဖုဒ်မ့ၢ်လီၤပှီၢ်ဒီး အဝဲကလီၤဆီထီၣ်တစဲးမး အိၣ်လၢ အဝဲ ပဒိၣ်ယိယိန့ၣ်, အဃိန့ၣ် သုကဘၣ်တဲအါလိာ်သးပျၢ်န့ၣ် federal ပဒိၣ်န့ၣ် ပှၤကသူၣ်ထီၣ်လၢ federal ဝဲန့ၣ် ပကဘၣ်သ့ၣ်ညါထွဲမး ယီၤဒဲးနီၤ. အဂၤတမံၤန့ၣ် ကၠီအဲၣ်ဒိးတဲန့ၣ် ဒီး KTLA န့ၣ် မၤသကိးတၢ်ဒီး အဝဲဖုသူၣ်မ့ၢ်ဧါ, တဲပျးကၠီနီၤ ကၠီတသ့ၣ်ညါထွဲဘၣ်အဃိန့ၣ် ဖုသူၣ်ဃီဒီး မၤကဒံမၤကဒါ ယိၤပလံၤဖီၣ်မးမး လၢ KTLA အံၤဃီဒီး မၤသကိးတၢ်ဒီးအီၤက့ၤ တ့ထီၣ်ခိၣ်ဂီၤက့ၤ ဖုကစၢၢ်တဲဝဲကဲန့ၣ်က့ၤ ကၠီမၤနၢၤတၢ်တဲဝဲကဲန့ၣ်က့ၤ ကၠီဒွးတဘၣ်ဘၣ် တဲပျးကၠီလၢခံနီၤ တၢ်ပၢ်န့ၣ်နီၤ ကၠီတဲနီၤ. ကၠီကတဲဘၣ်ကဲပှဲၤလီၤနီၤ ကဲ နံၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.